suffering for doing good စံးတၢ်န့ၣ် ပမ့ၢ်ဘၣ်တဲနီၤ ဟ့ၣ်လီၤသးဒီး မၤတၢ်ဂ့ၤမ့ၢ်နီၤ, မၤတၢ်ဂ့ၤ, မၤတၢ်ဂ့ၤမ့ၢ်နီၤ, ဟ့ၣ်လီၤသးဒီးမၤတၢ်ဂ့ၤမ့ၢ်နီၤ. Finally လီၢ်ခံကတၢၢ် ပကတဲနီၤ finally န့ၣ် အကတၢၢ်မ့ၢ်နီၤ. All of you သုခဲလၢာ်န့ၣ် live in harmony with one another, be sympathetic, sympathetic, love as a brother. ပကတဲတ့ၢ်မးလၢဖဲအံၤန့ၣ် ပာ်ဖျါဝဲဒၣ်လၢ တဲဝဲဒၣ်ဒ်လဲၣ်, လၢခံန့ၣ် မ်ပှၤခဲလၢာ်ကဲထီၣ်ပှၤသးတဖျၢၣ်ဃီ, ပှၤဒိးဃုာ်တၢ်, ပှၤအဲၣ်ဒိးပုၢ်ဝဲၢ်, ပှၤသးကညီၤတၢ်, ပှၤဆီၣ်လီၤသးန့ၣ်တက့ၢ်, တဲဒၣ်နီၤ ဒီးပှၤဆီၣ်လီၤသး and humble, humble န့ၣ် ဆီၣ်လီၤသး, do not repay evil with evil. ပကတဲမး do not repay evil with evil စံးတၢ်န့ၣ်နီၤ, ပတဘၣ်ဟ့ၣ်ဆၢတၢ်အၢလၢတၢ်အၢဘၣ်, or insult with insult. ပကတဲမး insult with insult. ပကတဲတ့ၢ်မးလၢဖဲအံၤန့ၣ်နီၤ ပတဘၣ်ဟ့ၣ်ဆၢတၢ်ဘၣ်နီၤ, ဒီးတၢ်ဒုၣ်ဒွဲၣ်အဃိန့ၣ် ပကဘၣ်တၢ်ဒုၣ်ဒွဲၣ်တဂ့ၤနီၤ, အဝဲန့ၣ်နီၤ, but with the blessing အဝဲန့ၣ်ကအိၣ်ဒီးတၢ်ဆိၣ်ဂ့ၤနီၤ, ပမ့ၢ်မၤဒ်န့ၣ်နီၤ, because to this you are called so that you may inherit a blessing. အဝဲန့ၣ်တၢ်ကိးသုလၢ မ့ၢ်ပှၤလၢတၢ်န့ၢ်သါလၢဘၣ်ဆိၣ်ဂ့ၤလီၤ. လၢတၢ်န့ၣ်အဃိဒီးတဲဝဲဒၣ်လၢ for လၢအဂီၢ်န့ၣ် whoever would love life ပှၤတဂၤဂၤလၢပကတဲန့ၣ်မးလၢ အအဲၣ်ဝဲဒၣ်အတၢ်အိၣ်မူန့ၣ် love life အဲၣ်အတၢ်အိၣ်မူန့ၣ် and see good day နီၤ, ပကတဲမးကထံၣ်ဘၣ်တၢ်ဂ့ၤမးနီၤ, ပှၤတဂၤလၢအအဲၣ်ဝဲဒၣ်အတၢ်အိၣ်မူန့ၣ်နီၤ ကထံၣ်ဘၣ်တၢ်ဂ့ၤလီၤ. Must keep his tongue from evil စံးတၢ်န့ၣ်နီၤ ပကဘၣ်ပၢၤ ပပျ့ၤလၢ ပဘၣ်ပၢၤပပျ့ၤလၢ ပကတဲမးတၢ်အၢတၢ်သီမးနီၤ evil, and his lips from deceitful speak နီၤ, ပကတဲမး his lips from deceitful speak နီၤ. လၢတၢ်န့ၣ်အဃိဒီး ပပျ့ၤန့ၣ် ပကတဲတမးလၢ ပကဘၣ်ကတိၤတၢ်လၢ deceitful လၢတၢ်ကဲထီၣ်သးအဂီၢ်လီၤ. He must turn from evil and do good နီၤ, ပကတဲမး ပဘၣ်ဆီတလဲတၢ်အၢဒီး ပကတဲပဘၣ်မၤတၢ်ဂ့ၤ evil နီၤ, ဒီး and do good နီၤ, ဒီးပဘၣ်မၤလၢတၢ်ဂ့ၤ. Okay, ဒီးဖဲအံၤန့ၣ် he must seek peace and pursue it နီၤ, အဝဲကဘၣ်ထံၣ်ဝဲဒၣ် တၢ်ဃူတၢ်ဖိးဒီး ပကတဲမးလၢ အကဘၣ်ထံၣ်ဝဲဒၣ် တၢ်ဃူတၢ်ဖိးဒီး တၢ်ဃူတၢ်ဖိးဒီး pursue it နီၤ. For the eyes of the Lord are on the righteous နီၤ, ပကတဲမး လၢပနီၤ ပကတဲမး လၢပမဲာ်ချံပူၤန့ၣ် ကစၢ်ယွၤန့ၣ်မ့ၢ်ဒၣ်လၢတၢ်မ့ၢ်တၢ်တီကဘၣ်မ့ၢ်နီၤ, ဝဲန့ၣ်တၢ်မ့ၢ်တၢ်တီနီၤ, and his ears are attentive to their prayer နီၤ, ပကတဲမး အနၢ်ကုန့ၣ် ပကတဲမး အဒိကနၣ်ဝဲဒၣ် ပှၤအဃ့ဘါထုကဖၣ်တၢ်လီၤ. But the face of the Lord is against those who do evil နီၤ, the face of the Lord is against those who do evil စံးတၢ်န့ၣ် ပှၤလၢအမၤတၢ်အၢသ့ၣ်တဖၣ်န့ၣ် ကစၢ်ယွၤထီဒါအီၤနီၤ, ပှၤလၢအမၤတၢ်အၢသ့ၣ်တဖၣ်န့ၣ်နီၤ ကစၢ်ယွၤထီဒါအီၤလီၤ. Who is going to harm you နီၤ, ပကတဲမးလၢ who is မတၤတဂၤလၢအကဟဲဒီးမၤ နီၤ, ပကတဲမၤဆါသု if you are eager to do good နီၤ, နမ့ၢ်မၤတၢ်ဂ့ၤန့ၣ် မတၤတဂၤလၢကဟဲဒီးမၤဆူးမၤဆါနၤလဲၣ်. But even if you should suffer for that is right နီၤ, မ့မ့ၢ်တခီန့ၣ် သုမ့ၢ်ဟ့ၣ်လီၤသးလၢတၢ်မ့ၢ်တၢ်တီနီၤ, တၢ်တီတၢ်လိၤအပူၤန့ၣ် you are blessed နီၤ, နကဒိးန့ၢ်ဘၣ်တၢ်ဆိၣ်ဂ့ၤလီၤ, you are blessed. Hi နီၤ, you are blessed. လၢတၢ်န့ၣ်အဃိဒီး do not fail, do not fail, okay, do not fail what they fear, okay. နသုတဘၣ်လိာ်ပျံၤဘၣ်, အဝဲသ့ၣ်ပျံၤတၢ် သုတဘၣ်လိာ်ပျံၤဘၣ်. Do not be frightened, frightened, နတဘၣ်လိာ်မၤစ့ၢ်ကီး frightened ဘၣ်. လၢတၢ်န့ၣ် but in your hearts set apart Christ as Lord. အဝဲန့ၣ် လၢနသးပူၤန့ၣ် နဘၣ်ပာ်ဃာ်, နဘၣ်ဟံးဃာ်ဝဲဒၣ်ကစၢ်ခရံာ်, ယွၤကစၢ်ခရံာ်န့ၣ်လီၤ. Always be prepared to give an answer. ပကတဲမးလီၤ, ထီဘိတဘိန့ၣ် အဝဲအိၣ်ကတဲာ်ကတီၤအသးလၢအဝဲကဟ့ၣ်ဝဲတၢ်အဆၢ to everyone who asks you to give the reason for the hope that you have. ပကတဲမး ပှၤကိးဂၤဒဲးလၢ ပကတဲမးလၢ ပအအိၣ်ဒီးတၢ်ဂ့ၢ်ကီသ့ၣ်တဖၣ်လၢ ပကတဲမးလၢအကဒိးန့ၢ်ဘၣ်ဝဲဒၣ်, အကဒိးန့ၢ်ဘၣ်ဝဲဒၣ် တၢ်သ့ၣ်တဖၣ်အံၤလီၤ. But do this with gentle, နဘၣ်မၤတၢ်ဒ်သိး နကဲဝဲဒၣ်ပှၤလၢ ပကတဲမးလၢ ပှၤလၢသးကညီၤတၢ်, မ့တမ့ၢ်ပှၤလၢဟံးသးကညီၤတၢ် ကလဲၤသးဒ်န့ၣ်မး gentle and respect. ဝံၤဘျီန့ၣ် ပကတဲမးလၢ နကဘၣ်ယူးယီၣ်တၢ် keeping ပာ်တ့ၢ် and clean conscience. ပကဒၣ်န့ၣ်ဒီး ကဘၣ်မ့ၢ်လၢကစီၤမးနီၤ, ကဲဝဲဒၣ်လၢကဘၣ်ပာ်တၢ်ကစီၤမးနီၤ, so that those who speak maliciously against your good behavior in Christ may be ashamed of their slander. အဝဲန့ၣ်မ့ၢ်တဲဒၣ်လၢ ပကတဲမးလၢ ပှၤမၤတၢ်လၢသုဂီၢ်န့ၣ်ဂ့ၤဒံး, ဘၣ်ဆၣ်သနာ်က့န့ၣ် အဝဲထီဒါဝဲဒၣ်ဘၣ်ဃးလၢ တၢ်အၢသ့ၣ်တဖၣ်, ဖဲန့ၣ်ကဲထီၣ်တၢ်မဲာ်ဆှးလၢပကတဲမးလၢ ပှၤလၢအတဲတၢ်သ့ၣ်တဖၣ်န့ၣ်လီၤ. It is better, အဝဲန့ၣ်မ့ၢ်တၢ်လၢအဂ့ၤကတၢၢ်လီၤ. It is better if it is God's will. အဝဲန့ၣ်မ့ၢ်တၢ်လၢကစၢ်ယွၤအတၢ်ဖံးတၢ်မၤလီၤ. ကစၢ်ယွၤလိၣ်ဘၣ်ဝဲလီၤ. To suffer for doing, ပကတဲမးဟ့ၣ်လီၤသးဒီးမၤမးနီၤ, ဟ့ၣ်လီၤသးဒီးမၤ good than for doing evil. ပကတဲမးလၢ မၤတၢ်လၢ ပကတဲမးလၢတၢ်အၢ, ပကတဲမးတၢ်ဂ့ၤလၢတၢ်အၢဖီခိၣ်နီၤ, တၢ်အၢလၢတၢ်ဂ့ၤဖီခိၣ်. For Christ died for sin once for all. Christ died for sin once for all. Okay, လၢတၢ်န့ၣ်အဃိဒီး ပသ့ၣ်ညါလၢကစၢ်ခရံာ်န့ၣ် သံဒၣ်လၢတၢ်ဒဲးဘးပူၤလၢပှၤခဲလၢာ်အဂီၢ်လီၤ. ပှၤခဲလၢာ်အဂီၢ်လီၤ. The righteous for the unrighteous. ပကတဲမး တၢ်မ့ၢ်တၢ်တီဒီးတၢ်တမ့ၢ်တတီသ့ၣ်တဖၣ်အဂီၢ်စ့ၢ်ကီးလီၤ. ပကတဲမးနီၤ to bring you to God. အဝဲဟဲစိာ်ဝဲနၤဆူကစၢ်ယွၤအအိၣ်. He was put to death in the body, ပကတဲမးလၢ but made alive by spirit, by the spirit. ပကတဲမးတၢ်မၤသံသုလၢသုနီၢ်ခိ ဒီးဒိးမူထီၣ်က့ၤလၢ ပကတဲဒိးမူထီၣ်က့ၤလၢ spirit လၢသး, လၢသး through whom also he went and preached to the spirits in prisons. ပကတဲမးလၢ ပကတဲမး နဘၣ်လဲၤဆူ နဘၣ်လဲၤဆူမတၤတဂၤသ့ၣ်တဖၣ်လၢအအိၣ်ဝဲဒၣ်လၢ အဝဲ လၢအသိၣ်လိသီလိတၢ်န့ၣ် အဝဲကဘၣ်လဲၤစ့ၢ်ကီးလၢ ပကတဲမးလၢ လူ ဘၣ်လဲၤသိၣ်လိတၢ်လၢ prison လၢပကတဲမးလၢတၢ်ဒုးဃာ်ကအိၣ်ပှၤကညီအိၣ် spirit တၢ်လၢ သးသ့ၣ်တဖၣ်အိၣ်လၢ တၢ်ဒုးဃာ်ကအိၣ်သ့ၣ်တဖၣ်လီၤ. Who disobeyed long ago when God waited patiently, patiently in the day of Noah while the ark was being built. ပကတဲမးလၢ ကစၢ်ယွၤန့ၣ်အိၣ်ခိးဝဲဒၣ် ပကတဲမးအိၣ်ခိးဝဲဒၣ် အိၣ်ခိးဒီးတၢ်ဝံသးစူၤမးနီၤ, ကစၢ်ယွၤအိၣ်ခိးဒီးတၢ်ဝံသးစူၤ, ဝံသးစူၤတၢ်လီၤနီၤ. ပှၤကညီသ့ၣ်တဖၣ်လၢ obedience နီၤ, ပှၤကညီသ့ၣ်တဖၣ်လၢအဲၣ်ဒိးဝဲဒၣ်လၢ ကနၣ်ဝဲဒၣ် ပကတဲအဲၣ်ဒိးဒိကနၣ်တၢ်သ့ၣ်တဖၣ်, အဲၣ်ဒိးဝဲဒၣ်လၢ ပိာ်ထွဲသ့ၣ်တဖၣ်အဂီၢ်န့ၣ် ကစၢ်ယွၤအိၣ်ခိးဝဲဒၣ်, ဘၣ်ဆၣ်န့ၣ် သ့ၣ်နီၣ်ထီၣ်က့ၤလၢစီၤနိအၤအစိၤမ့ၢ်နီၤ, ပကတဲသးမ့ၢ် ဘၣ်မနုၤဃိလၢစီၤနိအၤန့ၣ် ဘၣ်တ့ထီၣ်ဝဲဒၣ်ကဘီလဲၣ်, တၢ်ဂ့ၢ်ဝဲန့ၣ်လီၤ. And it's only a few people နီၤ, ဖဲန့ၣ်ကဘီပူၤန့ၣ် ပှၤလဲၤန့ၣ်ဒၣ် few people လီၤနီၤ, few people in the ark နီၤ, လၢတၢ်န့ၣ်အဃိတၢ်ဒီး eight in all နီၤ, အိၣ်ဃိးဂၤလီၤ. ဘၣ်မနုၤအဃိလဲၣ် အိၣ်ဃိးဂၤနီၤ, အိၣ်ဝဲဒၣ်စီၤနိအၤဒီး အဒဲမုၣ်သၢဂၤ, ဒီးအမါတဂၤ, ဒီးအဖိခွါသၢဂၤနီၤ, အိၣ်ဃိးဂၤလီၤ. Were saved through waters, and this water symbolize baptism နီၤ, အဝဲန့ၣ်မ့ၢ်တၢ်လၢပကတဲနီၤ ပှၤဒုးဘျၢတၢ်လၢထံ, ဒီးပှၤမၤတၢ်တၢ်ဂ့ၢ်သ့ၣ်တဖၣ်န့ၣ်လီၤ. အလီၤဂာ်ဒ်သိး တၢ်ဒိတၢ်တဲာ်လၢပှၤဒုးဘျၢသးလၢထံလီၤ, တဲဒၣ်နီၤ. ဖဲန့ၣ် thus now save you also နီၤ, ဆၢကတီၢ်ခဲအံၤန့ၣ် နကဘၣ် လၢနဂီၢ်စ့ၢ်ကီးန့ၣ် တၢ်မၤထူၣ်ဖျဲးစ့ၢ်ကီးလီၤ. Not the reveal of dark from the body နီၤ, ပကတဲန့ၣ်မး တမ့ၢ်ဒၣ်လၢ တမ့ၢ်လၢပကတဲန့ၣ်မးလၢ မဲာ်မုၢ်ခိၣ်အကျါ, မဲာ်အကျါ, ဒီးမ့တမ့ၢ်ဘၣ်နီၤ လၢနနီၢ်ခိ but the pleasures of the good conscience towards God နီၤ, အဝဲန့ၣ်မ့ၢ်တၢ်လၢတၢ်ဂ့ၤတမံၤလၢပကတဲန့ၣ်မးနီၤ ဘၣ်ထွဲဘၣ်ဃးဒီးကစၢ်ယွၤနီၤ, ကစၢ်ယွၤတၢ်ကတဲာ်ကတီၤတၢ်ဂ့ၤလၢပဝဲအဂီၢ်န့ၣ်လီၤ. It saved you by the resurrection of Jesus Christ နီၤ, အဝဲန့ၣ်မ့ၢ်တၢ်လၢ တၢ်ကပူၤ တၢ်ကမၤပူၤဖျဲးဒၣ်လၢ ပဝဲ ကစၢ်ခရံာ်တၢ်ဂဲၤဆၢထၢၣ်သမူထီၣ်က့ၤ resurrection of Jesus Christ နီၤ, ကစၢ်ခရံာ်တၢ်ဂဲၤဆၢထၢၣ်က့ၤအဂ့ၢ်န့ၣ်လီၤ. ပကတဲတ့ၢ်မးဒ်န့ၣ်လီၤ. Who has gone into heaven and is at God's right hand နီၤ, ပကတဲန့ၣ်မး မတၤတဂၤလၢအက့ၤထီၣ်ဆူမူခိၣ်, ဒီးအိၣ်ဝဲဒၣ်လၢကစၢ်ယွၤအစုစ့ၣ်တခီလဲၣ် အစုထွဲတခီလဲၣ်, အစုထွဲတခီလဲၣ်, ဝံသးစူၤနီၤ, with angel authority and power in the submission to him နီၤ, ပကတဲမး, ဒီးအဝဲအိၣ်ဝဲဒၣ်ဒီးဖဲန့ၣ်နီၤ, အဝဲအိၣ်ဝဲဒၣ်ဒီး ပကတဲမး မူခိၣ်ကလူးသ့ၣ်တဖၣ် အိၣ်ဒီးတၢ်စိတၢ်ကမီၤ, ဒီးမူခိၣ်ကလူးသ့ၣ်တဖၣ်န့ၣ် အဝဲယီပာ်ကဲအီၤန့ၣ်လီၤ. ကဲ ပကဆိကမိၣ်လီၤပသးဒ်လဲၣ်နီၤ, အဝဲနီၤ suffering for doing good နီၤ, ပဟ့ၣ်လီၤသးဒီးပကမၤတၢ်လၢအဂ့ၤကတၢၢ်နီၤ, ပကြၢးပာ်သူၣ်ပာ်သးဒ်န့ၣ်နီၤ, ပဆိကမိၣ်လၢပကမၤဒ်န့ၣ်လီၤ. အဝဲဒၣ်န့ၣ်က့ၤထီၣ်ဝဲဆူမူခိၣ်, ဒီးအိၣ်ဝဲလၢယွၤအစုထွဲတခီ, ဒီးပာ်ကလူးတဖၣ်ဒီးအတၢ်စိတၢ်ကမီၤ, ဒီးတၢ်ခုကညီၤတဖၣ်လၢအဖီလာ်လီၤ. လၢတၢ်န့ၣ်အဃိဒီးပကြၢးပာ်သူၣ်ပာ်သးန့ၣ်လီၤ. Hi Johnson. လၢတၢ် မ်ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤ ပကလဲၤတၢ်ဒီးကစၢ်ယွၤန့ၣ်တက့ၢ်. I think that only just I talk about the sufferings for doing good, whatever, even, okay, the even doing even is not good, okay? When people make you suffer, whatever, you should be doing good to them, okay? You know that Jesus loves for every person in the world. Jesus died for sin, every sin, one for all. We know exactly, we should think about it, okay? And then we should be suffering for doing good then for all. Okay? Here, everything is set up, everything is grateful coming by Jesus. Okay? You know that the Heavenly Father, the very mad because all people doing so miserable, the God don't want to see in the world. Okay, when you do evil, the God against you. Okay, here, remember everything. Okay, don't do evil thing. Okay, don't against laws. Okay, we know everything about the doing good thing, doing bad thing. Okay, doing bad thing, doing good thing. Whatever you choosing in the world, you know that the world is not better than for you. Okay, you are passionate. You know the good things, trying the good, okay, giving to other people goods, whatever they said, whatever they do, never mind. Okay, think about by yourself. Okay, do the right thing. Help someone need help. Okay, giving needles or offering, whatever you do, this is the God like it. Okay, I wanna start my video right now because my video is the 15 minute ready yet. Ready? This means I don't want to talk longer to the Bible, just couple time. I want to speak a little bit about the Quran. I'm not faithful, yes, no. Here, no. ပကတဲတမးလၢ လၢခံကတၢၢ်န့ၣ် မ်ပှၤခဲလၢာ်ကဲထီၣ်လၢပှၤသးတဖျၢၣ်ဃီ, ပှၤသးတဖၣ်, ပှၤသးတဖျၢၣ်ဃီ, ပှၤဒိးဃုာ်တၢ်, ပှၤအဲၣ်ဒိးဒီပုၢ်ဝဲၢ်, ပှၤသးကညီၤတၢ်, ပကတဲတမးလၢ ပှၤဆီၣ်လီၤသး ဒီးတၢ်အၢအဃိန့ၣ် ဟ့ၣ်ဆၢလၢတၢ်အၢတဂ့ၤ, လၢတၢ်ဒုၣ်ဒွဲၣ်အဃိန့ၣ် ဟ့ၣ်ကၣ်လၢတၢ်ဒုၣ်ဒွဲၣ်တဂ့ၤ, တၢ်အၢတၢ်ဒုၣ်ဒွဲၣ် တဘၣ်ဟ့ၣ်ကၣ်ဘၣ်. အခိၣ်တလိာ်တၢ်ဆိၣ်ဂ့ၤန့ၣ် ပကတဲတမး တၢ်ဆိၣ်ဂ့ၤန့ၣ်တဂ့ၤ. အဂ့ၢ်ဒ်အံၤ, သုဘၣ်တၢ်ကိးန့ၢ်သုလၢတၢ်အံၤအဂီၢ်, ဒ်သိးသုကန့ၢ်ဘၣ်သးတၢ်ဆိၣ်ဂ့ၤန့ၣ်လီၤ. ပကန့ၢ်ဘၣ်သးတၢ်ဆိၣ်ဂ့ၤအဂီၢ်န့ၣ်လီၤ. လၢတၢ်န့ၣ်အဃိတၢ်ဒီး ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤ, ပကလဲၤတၢ်ဒီးကစၢ်ယွၤ, ပကအိၣ်ဒီးကစၢ်ယွၤ လၢပတၢ်အိၣ်မူပူၤ, လၢတၢ်န့ၣ်အဃိတၢ်ဒီးဖဲအံၤန့ၣ် ပတဘၣ်သူၣ်ကိၢ်သးဂီၤဘၣ်, ပဘၣ်ပာ်စီဆှံ ပကစၢ်ဒီးခရံာ်, ဒီးပထံၣ်သ့ၣ်ညါလၢမုၢ်က ယတဲလၢကီၢ်လၤဝါကျိာ်န့ၣ် ဘၣ်သ့ၣ်သ့ၣ် ဒီးလၢပှၤကညီကျိာ်န့ၣ် အတဘၣ်လီၤဖီဒ့ဘၣ်. ဘၣ်မနုၤလဲၣ် ယဖးလၢလံၤဒီး ယတဲဒၣ် အဝဲန့ၣ် ဘၣ်သ့ၣ်န့ၣ်တဘၣ်လီၤသး မ့မ့ၢ်လၢလံၤပူၤအီၤလၢအဝဲကွဲးဝဲဒၣ်လၢလီၤတံၢ်တစဲးဖိနီၤ. အရ့ဒိၣ်ကတၢၢ်န့ၣ် ပကဘၣ်အိၣ်ဒီးတၢ်ဃူတၢ်ဖိး, ပကဘၣ်လဲၤတၢ်လၢတၢ်ဃူတၢ်ဖိးအပူၤန့ၣ်လီၤ. လၢတၢ်န့ၣ်အဃိတၢ်ဒီး ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤ, လၢတၢ်န့ၣ် ပကြၢးပာ်သူၣ်ပာ်သးမးနီၤ. ကစၢ်ယွၤန့ၣ်ဟဲလီၤလံ, ဟ့ၣ်လီၤသးလံ, ကစၢ်ခရံာ်ဟ့ၣ်လီၤသးလံ လၢပှၤခဲလၢာ်အဂီၢ်လီၤ. ဒီးပှၤကညီသ့ၣ်တဖၣ်န့ၣ် ကြၢးလၢအဝဲသ့ၣ်ညါလီၤအသး လၢအကအိၣ်မူ, ဒီးအကမၤဝဲဒ်လဲၣ်, ဒီးအကလဲၤဝဲဒ်လဲၣ်, ဒီးကဆိကမိၣ်ဝဲဒ်လဲၣ်, ဒီးကမၤဝဲဒ်လဲၣ်အဂ့ၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါသ့ၣ်တဖၣ်လၢဆၢကတီၢ်ခဲအံၤ, အဝဲန့ၣ်အိၣ်ဝဲဒၣ်လၢ 1 ပ့းတရူးအဆၢဒိၣ် 3 အဆၢဖိ 8 တုၤလၢ 22 န့ၣ်လီၤ. သုမ့ၢ်က့ၤဖးဒီးသုကသ့ၣ်ညါအါထီၣ်တၢ်ဂ့ၢ်သ့ၣ်တဖၣ်အံၤဒီး လၢသုနီၢ်ကစၢ်ဒၣ်ဝဲသုကနၢ်ပၢၢ်န့ၣ်လီၤ. You can read it back and the First Peter chapter 3, verse 8 to 22. I write it down in the under. You can look, you can read back in the Bible, whatever you think about it. This is a great thing. Jesus suffering, Jesus giving his life to the earth. Okay, this we should be resurrection one day. All right. We want us all people safe in the world. We want us everybody happiness. We want everybody humble. Okay, everything is the grateful in the world. We live in the world only couple time. We never know one day we die, tomorrow we die, or someday we will die. We don't know the day coming. Okay, think about it. Reading Bible, giving your heart safe, giving other people safe, stay safe. Whatever you go, where you stay, doesn't matter. Okay, think about it. Stay peaceful. Thank you so much, everyone. Bye bye. We see you later. God bless you. God bless your household. Thank you.